နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤဒုး အဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုး အတအိၣ်နီတမံၤဒံးဘၣ်. အိၣ်ဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တခါလၢ အဝဲဒၣ် သုကထံၣ်ဘၣ်ဝဲဒၣ်တၢ်ကစီၣ်ဒုးဟဲထီၣ်ကလုာ်ကလုာ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် တၢ်ကစီၣ်ဒုးဟဲထီၣ်ဝဲကလုာ်ကလုာ် ယထံၣ်လၢဒီပုၢ်ဒီဝဲၢ်တနီၤနီၤန့ၣ် ပာ်လီၤဝဲလၢအိၣ်ဝဲစ့ၢ်ကီး, ဒီးတၢ်ကစီၣ်တဟါညါလၢယဟဲအဲၣ်ဒိးဟဲလီၤတဲပၠးဝဲဒီပုၢ်ဒီဝဲၢ်အီၤဒုးန့ၣ် ကမ့ၢ်ဝဲဒၣ်တၢ်ကစီၣ်လၢအကဲဝဲဒၣ် သုးက့တၢတၢ်ကစီၣ်လီၤမ့ၢ်နီၤ. ခီပညီန့ၣ် သုးက့တၢ အသုးဝဲၤလီၢ်ခိၣ်သ့ၣ် အတၢ်လီၢ်လီၢ်လံၤန့ၣ် သုးမီၤစိရိၤဟဲခးဒီးကဘီယူၤမ့ၢ်နီၤ. အဃိန့ၣ် တၢ်ကစီၣ်န့ၣ်အိၣ်ဒၣ်ဖုၣ်ကိာ်လီၤ. ဒီးမုၢ်ကီၢ်နာ်က့ ယနုာ်လီၤကွၢ်တၢ်ကစီၣ်အိၣ်တခါခံခါအံၤ သနာ်က့တၢ်ကစီၣ်ဖၣ်န့ၣ်အီၤဒုး တမ့ၢ်လၢထံကီၢ်တၢ်ကစီၣ် မ့ၢ်ဒၣ်လၢ အဝဲကီၢ်ကၠီၣ်တဲၣ်တၢ်ကစီၣ်မ့ၢ်နီၤ. သနာ်က့အဲၣ်ဒိးတဲပၠးဒီပုၢ်ဒီဝဲၢ်ခဲကတခါမ့ၢ်နီၤ. OK တၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ပကလဲၤဆိဝဲဒၣ်လၢတၢ်ကစီၣ်ဘၣ်ထွဲဘၣ်ဃးလၢသုးက့တၢတၢ်ကစီၣ်မ့ၢ်နီၤ. ဒီးတၢ်သုးက့တၢတၢ်ကစီၣ်ဒုးန့ၣ် ဘၣ်တၢ်ကွဲးလီၤလိၤလိၤလၢအဝဲဒၣ်သးလွံၢ်ခၣ်အတၢ်ကစီၣ်သန့ကျိၤကျဲ, ဒီးတၢ်ကစီၣ်ဝဲၤကျိၤသ့ၣ်တဖၣ်လီၤဝဲဒၣ်ဒိၣ်ဒိၣ်ထီထီစ့ၢ်ကီးန့ၣ်လီၤ. ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤအခီၣ်ထံးန့ၣ် မ့ၢ်ဒၣ်ဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်မ့ၢ်နီၤ, လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ တချုးလၢယအဲၣ်ဒိးလဲၤဝဲလၢတၢ်ကစီၣ်ဝဲဒံးဘၣ်န့ၣ် အဝဲ ယအဲၣ်ဒိးတဲပၠးက့ၤဒီပုၢ်ဒီဝဲၢ်ခဲကတၢ်ဂ့ၢ်တၢ်ကျိၤတစဲးမ့ၢ်နီၤ. အဝဲဒၣ်သုးက့တၢတၢ်ပၢဟီၣ်ကဝီၤနီၤ, ဖဲလါအီကူး 21 သီ 2023 နံၣ်န့ၣ် ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ် အဝဲအဆၢကတီၢ်န့ၣ် သုးမီၤစိရိၤကဘီယူၤ ဒုးသုး jet fighter ကဘီယူၤလၢအချ့ လၢအဝဲယူၤလၢအချ့ဒုးတမ့ၢ် helicopter ဘၣ်ကလုာ်ဘၣ်န့ၣ် ဟဲခးလီၤဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်မ့ၢ်နီၤ, ဖဲဝဲဒၣ်သထူၣ်ကီၢ်ဆၣ်လၢပသ့ၣ်ညါလၢမ့ၢ်ဝဲဒၣ် အဝဲဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်လၢမ့ၢ်ဝဲဒၣ် ကီးယဲၢ် ပယ့ၣ်စိသဝီဖဲဖဲန့ၣ်, အဝဲတၢ်လီၢ်ဖဲဖဲန့ၣ် မ့ၢ်ဝဲဒၣ်တၢ်လီၢ်တခါလၢအပူၤကွံာ်န့ၣ် KNLA သုးက့နီၣ်ဂံၢ်တၢ အသုးဝဲၤလီၢ် အတၢ်လီၢ်လီၢ်လံၤတတီၤ လၢတၢ်ပာ်ဖဲဖဲန့ၣ်, ဒီးသုးမီၤစိရိၤတၢ်တၢၤလီၤမ့ၣ်ပိၢ်ဒီးကဘီယူၤဖဲဖဲန့ၣ် ခဲလၢာ်ခဲဆ့န့ၣ် တဲတထီၣ်ဘးလၢလွံၢ်ဖျၢၣ် ဒီးမ့ၣ်ပိၢ်တၢ်ပိၢ်ဖးဝဲဒၣ်ဘျီဝဲအံၤန့ၣ်ဒီး အဝဲဒၣ်မ့ၢ်တၢ်ဟးဂူာ်ဟးဂီၤထဲလဲၣ် တဟးဂူာ်ဟးဂီၤထဲလဲၣ်န့ၣ် ပှၤလဲၤကွၢ်ဝဲတဝံၤဒံးဘၣ်, မ့ၢ်လဲၤကွၢ်တလဲၤကွၢ်ဘၣ်ဒံးဘၣ်မ့ၢ်နီၤ. လၢတၢ်ကစီၣ်ပူၤဒုးတဲဝဲဒၣ်လၢပှၤတလဲၤကွၢ်ဘၣ်ဒံးဘၣ်, တၢ်လီၢ်ဝဲန့ၣ်ဟီဒုးန့ၣ် ပှၤတအိၣ်နီတဂၤလၢၤဘၣ်. အိၣ်ဂ့ၤဝဲဒၣ်တၢ်လီၢ်တၢ်ကျဲဒီး ကမျၢၢ်တၢ်ဖံးအီၣ်မၤအီၣ်လီၢ်တဆံးတက့ၢ်. သနာ်က့တၢ်လီၢ်တဘူးတယံၤဟီဒုးန့ၣ် အိၣ်ဝဲဒၣ်ကမျၢၢ်ဟံၣ်ဃီအိၣ်မ့ၢ်နီၤ. လၢကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲဒၣ်ထဲလဲၣ်ခီဒုးန့ၣ် တၢ်တယာ်ဝဲဒၣ်လီၤတံၢ်တဘၣ်ဒံးဘၣ် ခီဖျိတၢ်တလဲၤကွၢ်ဝဲဒံးဘၣ်အဃိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ခံန့ၣ် မ့ၢ်ဝဲဒၣ် KNU KNLA သုးက့နီၣ်ဂံၢ်တၢ ဒူသထူၣ်ကီၢ်ရ့ၣ်န့ၣ် အဝဲအပူၤဖဲလါထီၣ်တဝးနီၤ ဖဲလါအီကူး စးထီၣ်သီသီဆၢကတီၢ်အခါန့ၣ် အဝဲဒၣ် KNLA ဒီးသုးမီၤစိရိၤသ့ၣ်တဖၣ်တၢ်ဘၣ်သဂၢၢ်တၢ်သဘံၣ်သဘုၣ်တၢ်ဒုးဆူၣ်မးလီၤ. ဒီးတၢ်တတီၤညါအံၤဒိၣ်ဒိၣ်န့ၣ် သုးမီၤစိရိၤသ့ၣ်တဖၣ်ဂုၤလီၤကဒီးအလီၢ်ခံ, ဂုၤအခံဒီးအဝဲသ့ၣ်တထိဒၣ်အသုးလၢခိသုးဘၣ်, ဒီးဟဲစးထီၣ်ကွံာ်ဝဲဒၣ်တၢ်လၢတဘျီဃီလၢကဘီယူၤမ့ၣ်ပိၢ်ကဒီးလံန့ၣ်လီၤ. အဝဲန့ၣ်မ့ၢ်ဒၣ် ဖဲလါအီကူးဘူးထီၣ်လၢအကလၢၤအံၤမ့ၢ်နီၤ, ခီပညီန့ၣ် ခီလီၤလၢသီ 20 ဘျဲၣ်လံမ့ၢ်နီၤ, အဃိန့ၣ်လီၤ. ဖဲအပူၤကွံာ် အဝဲ 2023 အတီၢ်ပူၤ လါမ့ၤဆၢကတီၢ်ဒၣ်လဲာ်န့ၣ် ဖဲဘံလ့ကီၢ်ဆၣ်လၢပသ့ၣ်ညါဝဲဒၣ်လၢဘံလ့ကီၢ်ဆၣ်စ့ၢ်ကီးန့ၣ် သုးမီၤစိရိၤကဘီယူၤဟဲကွံာ်လီၤမ့ၣ်ပိၢ်တဘျီစ့ၢ်ကီး ဖဲလၢလ့က့ၢ်သဝီဖဲန့ၣ် ဘၣ်ဝဲဒၣ်ပှၤဟံၣ်အူအီၣ်ထီၣ်ဝဲဒၣ် အဖျၢၣ် 10 ဘျဲၣ်ဃၣ်ဃၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါလၢကဲထီၣ်ဝဲဒၣ်သုးက့တၢ လၢဒူသထူၣ်ကီၢ်ရ့ၣ်မ့ၢ်နီၤ. အဃိတၢ်န့ၣ် အဝဲဒၣ် တၢ်လၢဒူသထူၣ်ကီၢ်ရ့ၣ်န့ၣ် ဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ် အဝဲပသ့ၣ်ညါဝဲဒၣ်လၢကီၢ်ဆၣ်န့ၣ် အအိၣ်ဝဲဒၣ်တပှၢ်တၢၢ်န့ၣ် ကီၢ်ဆၣ်န့ၣ်အိၣ်ဝဲဒၣ်လွံၢ်ယဲၢ်ဘ့ၣ်နီၤ, အိၣ်ဝဲဒၣ်ပတဲဒိ သထူၣ်ကီၢ်ဆၣ်, ဘံလ့ကီၢ်ဆၣ်, ကဲထိးကီၢ်ဆၣ်, ဒီးအဝဲဒၣ် အဝဲဖၣ်ကီၢ်ဆၣ်, ပီၣ်, အပီၣ်ဟီဒုန့ၣ် အဝဲကဲဝဲဒၣ်အပီၣ် မြို့နယ် န့ၣ် ပမ့ၢ်ကွၢ်တလၢၤတပၤန့ၣ် အပီၣ်ပတလၢၤကီး သနာ်က့န့ၣ် တၢ်ဝဲန့ၣ် ပှၤကိးလၢ Moscow ကီၢ်ဆၣ်မ့ၢ်နီၤ, သထူၣ်ကီၢ်ဆၣ်ဒီး Moscow ကီၢ်ဆၣ်န့ၣ် အဘူးလိာ်သး, ဒီးအဝဲဒၣ်ကဲထိး ဒီးဘံ ပတဲဒိ အခီပညီန့ၣ် ပမ့ၢ်အိၣ်လၢ တလၢၤကီၢ်စဲၣ်နီၤ နမ့ၢ်ကွၢ်လၢမိၢ်တမၣ်ပီၣ်လဲၣ်ကျိၤဒ်န့ၣ် ကက့ၤထီၣ်ဆိဝဲဒၣ်လၢ အဝဲဒၣ်အပီၣ်တပၤမ့ၢ်နီၤ ကက့ၤထီၣ်ဆိဝဲဒၣ်လၢ အဝဲပီၣ်လဲၣ်အကျိၤဖဲန့ၣ် ကက့ၤထီၣ်ဆိဝဲဒၣ်လၢ Moscow, Moscow ဝံၤဒီး ကလဲၤဝဲဒၣ်ဆူ အဝဲသထူၣ်, သထူၣ်ဒီးကလဲၤဝဲဒၣ်ဆူဘံလ့, ဒီးဘံလ့အီၤဒ်န့ၣ် ဘံလ့ဒီးသထူၣ်ဒီးအဝဲကဲထိးန့ၣ် အဝဲကၢ်လိာ်သးဒီး ဒီးက့ၤဒၣ်ဝဲဒၣ်လၢလၢအံၤတပၤအီၤဒ်န့ၣ် လၢ အဝဲဒၣ်ဃိၣ်လိာ်ကၢၢ်ခိၣ်ဒီးဘီနီၣ်တပၤ ဘီနီၣ်ကျိတပၤအီၤဒ်န့ၣ် အဝဲက့ၤကဒါဝဲဒၣ် တဲတၢ်ဒိ သုးက့တၢ သုးက့ယဲၢ်တပၤအီၤဒ်န့ၣ် ကဲဒါဝဲဒၣ်လၢအဝဲဒၣ် ဖၣ်ကီၢ်ဆၣ်မ့ၢ်နီၤ. တၢ်လီၢ်သ့ၣ်တဖၣ်န့ၣ် လၢအပူၤကွံာ်န့ၣ် အမ့ၢ်ဝဲဒၣ်သုးက့ယဲၢ်လီၤ. သနာ်က့လၢခံန့ၣ် ဘၣ်တၢ်ဆီတလဲက့ၤအီၤလၢသုးက့တၢဒ်န့ၣ်မ့ၢ်နီၤ. အဃိန့ၣ် အဝဲ တၢ်လီၢ်ဟီၣ်ကဝီၤသ့ၣ်တဖၣ်အီၤဒုန့ၣ် ပကတဲယၤ တၢ်လၢတၢ်လီၢ်ဝဲန့ၣ် အဝဲ ပမ့ၢ်ကွၢ်လၢတၢ်ကွဲးအဖီခိၣ်ဒီး ပှၤတနီၤတဲလၢ မွန်ပြည်နယ် သနာ်က့န့ၣ် တလၢၤကီၢ်စဲၣ် ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢတၢ်ပၢဟီၣ်ကဝီၤန့ၣ် ဘၣ်တၢ်ဒုးအိၣ်ထီၣ်အဂီၢ်န့ၣ် ဖဲလၢတမ့ၢ်လၢ တလၢၤပၢဝဲကၠိဘၣ်. ဘၣ်တၢ်ဒုးအိၣ်ထီၣ်လၢပယီၤသုးမီၤစိရိၤလီၤ. ဒီးဝဲတၢ်ဒုးကိးထီၣ်ဝဲလၢ မွန်ပြည်နယ် န့ၣ် တၢ်နီၢ်နီၢ်န့ၣ် ကညီတၢ်လီၢ်ဟီၣ်ကဝီၤခဲလၢာ်လီၤမ့ၢ်နီၤ. ဘၣ်မနုၤလဲၣ်န့ၣ် အဝဲဒၣ် တလၢၤဒီးပယီၤန့ၣ် လၢညါဒုးလိာ်သးလၢပမ့ၢ်တဲလၢ တဲလၢကစီၤပၤအကၠိန့ၣ် ဒုးလိာ်သးနံၣ်လၢ 1500 လၢခံန့ၣ် တလၢၤကစီၤပၤအဖိမုၣ်ဒီးပယီၤကစီၤပၤဖိခွါန့ၢ်လိာ်သးမး အသ့ၣ်မၤက့ၤတၢ်မုာ်တၢ်ခုၣ်လၢခံလီၤဒုဒီး ခီဖျိလၢထံလီၢ်ကီၢ်ပူၤတၢ်ဘၣ်ဂ့ၤဂ့ၤအိၣ်ထီၣ်မ့ၢ်နီၤ ပမ့ၢ်တဲလၢ အဝဲကီၢ်ပူၤ ပဋိပက္ခတၢ်အိၣ်ထီၣ်လီၤ. ဒီးဖဲဝဲဒၣ် ခ့ညိၣ်ဧါ န့ၣ်ဝ့အကၠိ ဖဲန့ၣ်လီၤမ့ၢ်နီၤ မ့ၢ်ယတမၤနီၣ်ဘၣ်လီၤတံၢ်ဘၣ် ဒီပုၢ်ဒီဝဲၢ်လၢအနီၣ်တဖၣ်ဒီးဝံသးစူၤ အဝဲ ယတဲမ့ၢ်နီၤ ဖဲန့ၣ်မးလီၤ အဝဲန့ၣ် လၢခံန့ၣ် အဝဲတလၢၤန့ၣ် ပှၤခါက့ၤဟးပာ်ဝဲအလီၢ်တဘၣ်လၢၤဘၣ် တလၢၤန့ၣ် ဘၣ်တၢ်ခါက့ၤပာ်က့ၤအီၤ ဖဲမီၣ်လမၠဲၣ်ကပိာ်ပာ်လီၤဒ်န့ၣ် တၢ်ဒုးအိၣ်ထီၣ်ဝဲဒီးအဂ့ၢ်အကျိၤဝဲတကဲးမ့ၢ်လီၤ ပယီၤန့ၣ်သးမၤန့ၢ်ဝဲသ့ၣ်နီၤ ပယီၤန့ၣ်ဟးသးမၤန့ၢ်ဝဲညီ ကရင်ပြည်နယ် မွန်ပြည်နယ် ရခိုင်ပြည်နယ် ဝဲန့ၣ် တၢ်နီၢ်နီၢ်တခီန့ၣ်န့ၣ် ပမ့ၢ်ကွၢ်လၢကညီတၢ်ကွဲးလၢကညီတၢ်စံၣ်စိၤတဲစိၤဒီး ကပာ်ဟုၣ်ဒီးကီၢ်ဒီဘ့ၣ်လီၤနီၤ ဒီတဘ့ၣ်ကီၢ်လၢဒီတဘ့ၣ်စ့ၢ်ကီးလီၤမ့ၢ်နီၤ အဃိသတးန့ၣ် စးထီၣ်မၤလၢကီၢ်ဒီတဘ့ၣ်ပူၤလၢသူလ့ၤကီၢ်ဝ့ၤပှ့ၤသီၣ်အလီၢ်န့ၣ် မ့ၢ်ဒၣ်ဒီး လၢခွံဖျၢၣ်ဒိတၢ်အလီၢ်မ့ၢ်နီၤ တၢ်လၢလပီစၢၤဝဲဒၣ်တၢ်လီၢ်ခွံတီၤဒီး အဝဲထံကီၢ်လပီစၢၤဝဲဒၣ်တၢ်လီၢ်ခွံတီၤ ဒီးပယီၤကီၢ်တံကိဒံမ့ၢ်နီၤ ဒီးသူလ့ၤကီၢ်ဝ့ၤပှ့ၤသီၣ်အလီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤဒီတဘ့ၣ်ပူၤလီၤမ့ၢ်နီၤ ကီၢ်လၢကီၢ်သူလ့ၤမ့ၢ်နီၤ အဃိန့ၣ် အဝဲပမ့ၢ်က့ၤကွၢ်န့ၣ် ခီဖျိလၢတလၢၤအီၤဒီးအဲၣ်ဒိးဒိၣ်စိအဃိန့ၣ် ပယီၤန့ၣ်ဟးလူၤဆိၣ်ဂဲၤဆိၣ်ဂဲၤ အခဲခဲန့ၣ် ဒ်သိးတၢ်ဘၣ်ဂ့ၤဂူာ်ဂိၢ်ထီၣ်န့ၣ် အဝဲမၤထီၣ်ဝဲဒီးလံမ့ၢ်နီၤ OK ဒ်လဲၣ်ဒ်လဲၣ် အဝဲတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ အဃိတၢ်န့ၣ် အဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ပမ့ၢ်တဲဒီးပကညီတၢ်ပၢလီၤမ့ၢ်နီၤ OK ဒီးလၢကညီတၢ်ပၢဟီၣ်ကဝီၤဖဲန့ၣ် နာ်က့တလၢၤဒီးကညီဘၣ်စၢၤန့ၣ် ယိၤဒိၣ်န့ၣ် ဟဲအိၣ်ကလုာ်ဒူၣ်အဂၤသ့ၣ်ဟဲအိၣ်စ့ၢ်ကီးလီၤမ့ၢ်နီၤ OK အဝဲန့ၣ်တၢ်ကစီၣ်တခါဒီးတၢ်ကစီၣ်လၢဝဲတခါန့ၣ်နီၤ အဝဲမုၢ်ကီးယဖးဝဲတၢ်ကစီၣ်တခါဒီပုၢ်ဒီဝဲၢ်မ့ၢ်နီၤ အဝဲဒၣ်ဒီပုၢ်ဒီဝဲၢ်လၢအဝဲသနာ်ဂ့ၤ ဒီးလၢအဂဲၤ YouTube မ့ၢ်ဂ့ၤ အဂဲၤဝဲဒၣ် အဝဲ Facebook မ့ၢ်ဂ့ၤ အဂဲၤ TikTok မ့ၢ်ဂ့ၤမ့ၢ်နီၤ အဝဲဒၣ် ကဲဝဲဒၣ်တၢ်လီၤကွၢ်ဒိတခါမ့ၢ်နီၤ အဝဲလၢပကတဲယလဲၣ် အဝဲဒၣ် လၢဘီကီးဝ့ၢ်န့ၣ် ကိးဒၣ်ကျဲမုၢ်ကီးန့ၣ် မ့ၢ်ဒၣ်ဒုးကျဲလၢတၢ်ပနီၣ်လီၤလံနီၤ ယဖးယိၤတဘၣ်ဒိၣ်ဒိၣ်အဃိန့ၣ် အဝဲကျဲနီၣ်ဂံၢ်ခါန့ၣ်နီၤ သုကထံၣ်လီၤ ဆိကမိၣ်လၢယိၤတၢ်ကစီၣ်တကလီၤလီၤ ဒီပုၢ်ဒီဝဲၢ်လၢအမၤဝဲတၢ်ကစီၣ်လၢကျိးထံဝဲလၢယိၤကီၢ်တပၤပာ်လီၤဝဲလီၤ အဝဲဒၣ် ယိၤမုၣ်တဂၤမ့ၢ်နီၤ အသးနံၣ်အိၣ် 25 နံၣ်န့ၣ် အဝဲမၤတၢ်မၤလၢ ဘၣ်ဃးလၢကျဲတၢ်ဖံးတၢ်မၤ မၤတၢ်မၤလၢဘၣ်ဃးလၢပှၤမၤကဆှီတၢ်လၢကျဲ ဟးခွဲကျဲ ဒီးဟးတ့ၤပျီနီၣ်ဒ်န့ၣ် အဝဲဂဲၤဝဲ TikTok မ့ၢ်နီၤ အဝဲဂဲၤဝဲ TikTok ဒီးအဝဲဂဲၤလိာ်ကွဲပၠးဝဲ TikTok ဒီးအဝဲပကတဲလၢ အဝဲဖူထီၣ်ပၠးဒီးသနါခါဒီးဂဲၤဝဲတၢ်သူၣ်ဖှံသးဖှံမ့ၢ်နီၤ ဘၣ်ဆၣ်သနာ်က့န့ၣ် အခဲအံၤန့ၣ် အဆၢကတီၢ်န့ၣ် အန့ၢ်ဝဲဒၣ်လါလဲန့ၣ် ဒိၣ်ဒိၣ်န့ၢ်ဒံးအဝဲဒၣ်ပှၤမၤတၢ်လၢ အဝဲ company ပူၤသ့ၣ်တဖၣ်မ့ၢ်နီၤ company န့ၣ် ဆ့ၣ်နီၤမၤတၢ်လၢ company ပူၤ ယၤဒီး ဘီလံစး ကစၢ်ဒီးမၤတၢ်လၢန့ၣ်ကထါဖိမတၤဖိနီၤ အိၣ်ဒီး degree ဖိဘၣ်န့ၣ်မ့ၢ်နီၤ အဝဲ လါလဲန့ၣ်စးဒိၣ်န့ၢ်အီၤဒီး တလါန့ၣ် အဝဲန့ၢ်ဝဲဒၣ်လၢစ့ယိၤန့ၣ် 50000 မ့ၢ်နီၤ သနာ်က့န့ၣ် အဝဲပှၤလၢကန့ၢ်အါန့ၣ်အိၣ်မ့ၢ် သနာ်က့ဒီးအဝဲဒီး ဖိန့ၣ်အိၣ်ခံဂၤစ့ၢ်ကီးမ့ၢ်နီၤ အဃိန့ၣ် ယဖးမုၢ်ကီးတကဲးတမံၤလီၤမ့ၢ်နီၤ ယဖးလီၤ ယအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်လၢ အသးစၢ်စၢဝဲဒၣ်တၢ်ဂဲၤလိာ်ကွဲလၢ တဲဒိ တၢ်ဂဲၤဝဲဒၣ် Facebook page မ့ၢ်ဂ့ၤ တၢ်ဂဲၤ TikTok မ့ၢ်ဂ့ၤမ့ၢ်နီၤ တၢ်လၢအကျိၤအကျဲဘၣ်လၢပဂဲၤန့ၣ်အိၣ်ဒီဒူၣ် ဒီးဂဲၤ YouTube သ့ၣ်တဖၣ်မ့ၢ်ဂ့ၤ ဒီး တၢ်လၢ်လၢအိၣ်ဒီးသ့ၣ်တဖၣ်န့ၣ်မ့ၢ်နီၤ တလိၣ် သုသးဟးဂီၤဘၣ် ဟ့ၣ်ဒီးသုတၢ်လၢ်ဒီး ဘၣ်မနုၤအဃိလဲၣ် ဆၢကတီၢ်ခဲခဲအံၤန့ၣ် တၢ်ကူၣ်ဘၣ်ကူၣ်သ့အဆၢကတီၢ်န့ၣ် မ့ၢ်ဒၣ် သနာ်က့န့ၣ် နကလူၤထဲတၢ်ကူၣ်ဘၣ်ကူၣ်သ့န့ၣ် တၢ်ဆၢကတီၢ်လၢနအိၣ်န့ၣ် အတအိၣ်အါလၢၤဘၣ်. ပှၤကညီတဂၤန့ၣ် အတၢ်ခွဲးတၢ်ယာ်န့ၣ် ပပာ်လီၤဖဲအနံၣ် 60 လီၤ. ပာ်လီၤနီၤ အါန့ၢ်အနံၣ် 60 န့ၣ် အမျှော်လင့်ချက်န့ၣ် အတဂၢၢ်လၢၤဘၣ်. ပကတဲတၢ်တဂၢၢ်တကျၢၤတအိၣ်လၢၤဘၣ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ခါက့ၤဒၣ်လၢတၢ်ခါန့ၣ် အဲၣ်ဒိးတဲပၠးတကဲးမ့ၢ်နီၤ ခီပညီန့ၣ် ပှၤကညီတဂၤစးထီၣ်လၢအိၣ်ဖျဲၣ်ဒီးတုၤဖဲ 18 နံၣ်အဘၢၣ်စၢၤန့ၣ် အဝဲန့ၣ်ဒီး မၤလိမၤဒိးတၢ်ဆၢကတီၢ် ဒီးခိၣ်နူာ်စံၣ်နီၤ စးထီၣ်ဖဲ 13, 14, 15, 16, 17, 18 ဒီး 19, 20 ဘၢၣ်စၢၤန့ၣ် ပှၤကညီန့ၣ် ခိၣ်နူာ်န့ၣ်စံၣ်ဝဲန့ၣ် ဖဲန့ၣ်မၤလိမၤဒိးတၢ် ဒီးဘၣ်ဆၣ်သနာ်က့န့ၣ် ဆၢကတီၢ်ဖဲန့ၣ်အခါန့ၣ် သူပကတဲယၤလဲၣ် သူၣ်ချ့သးချ့အိၣ်ဒီးအဝဲဒၣ် လီၤဘျၢက့ၤလၢတၢ်အဲၣ်မ့ၢ်ဂ့ၤ တၢ်ဆီဟံၣ်ဆီဃီတအိၣ်စ့ၢ်ကီးမ့ၢ်နီၤ ဒီးပှၤကညီန့ၣ် 20 ဒီး 30 ဘၢၣ်စၢၤ 20 ဒီး 30 ဘၢၣ်စၢၤန့ၣ် အဝဲန့ၣ်တၢ်ခွဲးတၢ်ယာ်လၢအဝဲကဘၣ်ဟံးဝဲန့ၢ်ဝဲဒၣ် အဝဲတမံၤမံၤ ဒီးပတဲဒိဖဲန့ၣ် တၢ်ကူၣ်ဘၣ်ကူၣ်သ့န့ၣ် ကဘၣ်ဆၢတဲာ်ဝဲအဆၢဒီးကဘၣ်တဲာ်လံ ဖဲ 30 ဒီးအါကတၢၢ် 35 နံၣ်လီၤမ့ၢ်နီၤ. 30 ဒီး 35 နံၣ်မ့ၢ်ဝံၤန့ၣ် နကဘၣ်စးထီၣ်ဆီလီၤဝဲဒၣ် နတၢ်အိၣ်မူ ဘၣ်ဃးဝဲဒၣ်တၢ်ဖံးတၢ်မၤအခီၣ်တဃာ်လံမ့ၢ်နီၤ. ဘၣ်မနုၤအဃိလဲၣ် တၢ်ဆၢကတီၢ်တအါဒီးနၤလၢၤဘၣ်နီၤ. န 35 နံၣ်ဒီးကတုၤဆူၣ်ဆူၣ်ဖဲ 40 ဒီး 50 န့ၣ် ပှၤကညီတဂၤန့ၣ် လၢဟီၣ်ခိၣ်ချၢန့ၣ် တၢ်လၢ တၢ်အိၣ်ဘှံးလၢနဂီၢ် တၢ်မုာ်တၢ်ဒီးနကမုာ် ပတဲဒိ ပှၤလၢအအိၣ်ဒီးဟံၣ်ဖိဃီဖိမ့ၢ်ဂ့ၤ, ပှၤလၢအအိၣ်ဒီးသမူသကိးမ့ၢ်ဂ့ၤဒီး ကမုာ်ဒီးဟံၣ်ဖိဃီဖိ ကသူၣ်ဖှံသးညီ ကဟံးတၢ်ဆၢကတီၢ်မ့ၢ်ဂ့ၤ, ဒီးဟံၣ်ဖိဃီဖိမိၢ်ပၢ်ဖံဖုမ့ၢ်ဂ့ၤ ဒီးသမုၣ်ဒီးသကိးမ့ၢ်ဂ့ၤ တၢ်ဖံးတၢ်မၤဖီခိၣ်မ့ၢ်ဂ့ၤန့ၣ် ဖဲဝဲ 35 ဒီး 50 အဘၢၣ်စၢၤဖဲန့ၣ်လီၤ. 50 ဒီးထီၣ်တုၤလၢ 60 70 80 လီၤဒုန့ၣ် အဝဲဒၣ်န့ၣ် နကဘၣ်ကွၢ်ဆၢၣ်မဲာ်ထီၣ်န့ၣ် အါတက့ၢ်လၢ တၢ်ဆူးတၢ်ဆါမ့တမ့ၢ်ဘၣ်န့ၣ် တၢ်သူၣ်ဖှံသးညီလၢတအိၣ်လၢၤဘၣ် တၢ်လၢပှၤကညီသးပှၢ်ဒိၣ်လၢမးနီၤ မ့ၢ်အိၣ်နာ်က့အဂၤ 100 န့ၣ် ကအိၣ်ဒၣ်အဂၤ 20 လီၤ. အသးမ့ၢ်ပှၢ်လီၤ အိၣ်ဒၣ်လၢ အဝဲပတဲလဲၣ် စ့ၣ်ပၠီမုၢ်တအိၣ်လၢၤဘၣ်. ဒီးအဃိတၢ်န့ၣ် တၢ်ခွဲးတၢ်ယာ်န့ၣ် အအိၣ်ဒီးပှၤကညီန့ၣ် စှၤအစှၤလဲၣ်လီၤ တဲခီပညီန့ၣ် ဒီပုၢ်ဒီဝဲၢ်တနီၤနီၤနာ်က့လၢ မ့ၢ်တချုးန့ၣ်လၢတၢ်ကူၣ်ဘၣ်ကူၣ်သ့တနၢ်ဘၣ် ခီပညီဒီး ခီဖျိကမၤလိမၤဒိးဘၣ်တၢ်မ့ၢ်ဂ့ၤ တအိၣ်ဘၣ်တၢ်ခွဲးတၢ်ယာ်ဘၣ်, ဒီးဘၣ်လူၤဘၣ်ဖံးမၤ မၤလၢပှၤထံပှၤကီၢ်မ့ၢ်ဂ့ၤ ဘၣ်ဟးကဲပှၤပျဲၢ်လၢယိၤကီၢ်ကဒီး ဘၣ်မၤတၢ်လၢပှၤဟံၣ်မ့ၢ်ဂ့ၤ, ဒီးဘၣ်ဟးမၤတၢ်လၢ အဝဲဒၣ် body စးပူၤတခါခါမ့ၢ်ဂ့ၤ တၢ်ကၠီၣ်တၢ်လီၢ်တၢ်ဖီတၢ်လီၢ်မ့ၢ်ဂ့ၤမ့ၢ်နီၤ, ဒီးယထံၣ်ဘၣ်ဝဲဒ်သိး ဒီပုၢ်ဒီဝဲၢ်တနီၤနီၤဖံးတၢ်မၤတၢ်လၢဘီကီးပူၤမ့ၢ်ဂ့ၤ အမုၣ်ဂ့ၤ အခွါဂ့ၤ မၤတၢ်လၢသထ့တဖၣ်န့ၣ် အဝဲသ့ၣ်ဂုာ်ကျဲးစၢးဂဲၤဝဲဒၣ် TikTok မ့ၢ်ဂ့ၤ ဂဲၤဝဲဒၣ်မ့ၢ်နီၤ, သနာ်က့န့ၣ် လၢ တၢ်လၢသုသးဆၢဆၢအီၤဒီးတၢ်လၢ အကဘၣ်ဘျုးကအိၣ်ထီၣ်လၢသုကစၢ်ဂီၢ်န့ၣ် ဂုာ်ကျဲးစၢးအီၤ အဝဲန့ၣ်တမ့ၢ်တၢ်လၢအမဲာ်ဆှးဘၣ်. သနာ်က့ဒီးတၢ်လၢကျဲန့ၣ် ပဂဲၤသ့မ့ၢ်မ့ၢ်လီၤ. ပှၤတနီၤနီၤကသးကဆၢဆၢလၢဘၣ်သးယံၤကအိၣ်, ပှၤတနီၤနီၤကဘၣ်သးဆၢဆၢဝဲလၢစံးဘှီယံၤလဲၤလဲၤကအိၣ်, ပှၤတနီၤကလဲၤဝဲလၢတၢ်ကူၣ်ဘၣ်ကူၣ်သ့တနၢ်အိၣ်, ဒီးကလဲၤဝဲလၢပၢပြးအိၣ်, တနီၤနီၤန့ၣ် လၢကလုၢ်အီၣ်သးသမူတနံၤအီၤတဂီၢ်အဂီၢ်န့ၣ် ဃုဝဲကျဲစ့ၢ်ကီးမ့ၢ်နီၤ. သနာ်က့ကျဲသ့ၣ်တဖၣ်န့ၣ် တမ့ၢ်ကျဲလၢအဟုၣ်အဘျၣ်တၢ် အလံၣ်အီၣ်လီတၢ်လၢ ကဟးတမျးတၢ် ကဟးဒုးကဲထီၣ်ပှၤတၢ်ကီတၢ်ခဲတအိၣ်ဘၣ်မ့ၢ်နီၤ. အိၣ်ဒၣ်လၢ အနီၢ်ကစၢ်တၢ်ပာ်ဖျါထီၣ်လီၤမ့ၢ်နီၤ. အဃိန့ၣ် ယထံၣ်ဝဲဒၣ် တဘျုးခါညါမ့ၢ်နီၤ ခဲကဲထီၣ်သးလၢပကတဲလဲၣ် အဝဲန့ၣ်တမၤလိတၢ်ဘၣ် မၤလိဘၣ်တၢ်ဒီးတၢ်ခွဲးတၢ်ယာ်တအိၣ်ဘၣ်ဒ်မ့ၢ်နီၤ. သနာ်က့န့ၣ် ပယီၤဖိတဲဝဲဒၣ် စးမတၢ်ပမ့ၢ်လၢအအိၣ်နီၢ်သီမ့ၢ်နီၤ. ပမ့ၢ်တကျၢၤလံာ်ကျဲသနာ် ပခိၣ်နူာ်အိၣ်ဒံး တၢ်ကူၣ်တၢ်ဆးလၢတၢ်ဟ့ၣ်လီၤပှၤန့ၣ် လၢပကိးဂၤဒဲးလၢပပှၤကညီ ဟီၣ်ခိၣ်ဖိန့ၣ်မ့ၢ်နီၤ ပကျၢၤလံာ်ဒိၣ်ထလၢအီၤဒီး ပတၢ်ထံၣ်အိၣ်ဖဲအံၤလီၤ. ပကျၢၤ အဝဲပတကျၢၤလံာ်ဘၣ် ပကျၢၤတၢ်စံးဘှီယံၤလဲၤလဲၤအီၤဒီး ပတၢ်ထံၣ်အိၣ်ဒီးလ့လ့လီၤလီၤမ့ၢ်နီၤ. အတပတီၢ်ဘၣ်. အဃိန့ၣ် ပကဘၣ်ယီမ့ၢ်နီၤ. တၢ်ဟီၣ်ခိၣ်ဖိတဂၤန့ၣ် အိၣ်မူဆၢကတီၢ်န့ၣ် ကဘၣ်ကသါန့ၢ်ကလံၤပီစိၤလီၤမ့ၢ်နီၤ. ကသါထဲ oxygen လဲၤလဲၤတန့ၢ်စ့ၢ်ကီးဘၣ်. ကသါထဲအဝဲဒၣ် hydrogen လဲၤလဲၤ အဝဲတန့ၢ်စ့ၢ်ကီးဘၣ်မ့ၢ်နီၤ. အဃိဒီး carbon dioxide န့ၣ်တန့ၢ် ကဘၣ်ကသါယီၤကလံၤလၢမးနီၤနီၤ သးသမူန့ၣ် လဲၤသးတနံၤအီၣ်တနံၤအီၣ်မး. ပှၤကညီတဂၤဒုးသါထဲ oxygen လဲၤလဲၤန့ၣ် ဘၣ်သ့ၣ်ညါအိၣ်လၢတၢ်ဆါဟံၣ်ပူၤလံ. အဃိန့ၣ် အတထွဲးထီၣ်လၢၤဘၣ်. ပှၤကညီတဂၤတုၤလၢကသါ oxygen တမုာ် ကသါထဲ carbon ဘၣ်သ့ၣ်ညါဝဲလီၤထူယံၤဖးယံၤလံဝဲန့ၣ်. အဃိန့ၣ် ကဘၣ်တရံးသးဒ်န့ၣ်မ့ၢ်နီၤ. အဃိန့ၣ် တၢ်လၢယဟးတဲထီလီၤမ့ၢ် ဒီပုၢ်ဒီဝဲၢ်မ့ၢ် ဟ့ၣ်ဒုးဟ့ၣ်ကူၣ်ဟ့ၣ်ဖးလိာ်သးမ့ၢ်နီၤ. တၢ်လၢယအဲၣ်ဒိးတဲခီပညီန့ၣ် တၢ်ဖံးတၢ်မၤလၢ မ့တမ့ၢ်လၢဟုၣ်အီၣ်ဘျၣ်အီၣ် တမျးအီၣ်လံၣ်အီၣ်လီဘၣ်န့ၣ် မ့မ့ၢ်လၢမၤယိအီၣ်တီ ဒုးအိၣ်ထီၣ်ကစၢ်တၢ်လၢန့ၣ်မၤအီၤ အဝဲန့ၣ်မ့ၢ်ဒၣ်တၢ်လၢအဂ့ၤလီၤမ့ၢ်နီၤ. အဝဲန့ၣ် ဒီးတၢ်လၢအကြၢးအဘၣ်ဒီး ဘၣ်ဘျီးဘၣ်ဒါဒီး ဟ့ၣ်ခီဟ့ၣ်နီၤဆူသမုၣ်သကိးသ့ၣ်တဖၣ်အအိၣ်မ့ၢ်နီၤ. တကြၢးတဘၣ်ဘၣ်လၢမၤလၢကူၣ်ထီၣ်လၢကးဃုာ်ဒၣ် ဟးပူၤဃီထီၣ်ဒ်တၢ်အိၣ်သးတဂ့ၤဘၣ်ယဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အဝဲတဟါညါအီၤဒီး တၢ်ကစီၣ်ဒီးအဂုၤအဂၤလီၤတိၢ်လီၤဆီတအိၣ်ဘၣ်နီၤ. အဃိဒီးဒီပုၢ်ဒီဝဲၢ်တနီၤကတဲနီၤ တၢ်တဲတအိၣ်ဘၣ်ဃုတဲအီၤတၢ်တဲနီၤ သနာ်က့ဒီး ဒ်လဲၣ်ဒ်လဲၣ်ဝံသးစူၤမ့ၢ်နီၤ. အဝဲန့ၣ်တၢ်ကစီၣ်ဒီးမ့ၢ်ဝဲဒၣ်တခါလၢသုးက့တၢတၢ်ဂ့ၢ်တၢ်ကျိၤ လၢသုးမီၤစိရိၤဟဲခးလီၤဝဲဒၣ် ဒီး ကဘီယူၤတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ ဟဲခးလီၤဝဲဒၣ်လၢ သုးက့တၢတၢ်လီၢ်လီၢ်လံၤဖဲဖဲန့ၣ် သနာ်က့တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီးတအိၣ်နီတဂၤဘၣ် ပှၤတအိၣ်နီတဂၤဘၣ်အဃိမ့ၢ်နီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.